ကဲ ကဲ ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်. တနံၤညါအံၤ ယအဲၣ်ဒိးတဲဝဲဒၣ် တၢ်ကစီၣ်တခါ လီၤသးတမုာ်ဖးဒိၣ်ညါ တခါဃီလီၤမ့ၢ်နီၤ. တၢတၢတခါန့ၣ် အဝဲ KIA အပှၤ Kachin Independent Army အပှၤသံဝဲဒၣ် 36 ဂၤ ဒီးဘၣ်ဒိဝဲဒၣ်ခံဂၤန့ၣ်လီၤ. အဟ့ၣ်ဘၣ်ဒိဝဲဒၣ် 20 ဘျဲၣ်န့ၣ်လီၤ. အဝဲန့ၣ်တၢတခါ ဒီးခံခါတခါန့ၣ် အဝဲမ့ၢ်ခါဒ်တၢ်သးခုကစီၣ်လီၤမ့ၢ် အဝဲန့ၣ်န့ၣ် ကရ့ၣ်နံၣ် အသုးပာ်ဖှိၣ်လိာ်အသးခဲလၢာ် ဒီးအဝဲမၤန့ၢ်က့ၤဝဲဒၣ် ပယီၤစခါတဖျၢၣ်လံန့ၣ်လီၤ. ဒီးဆူမဲာ်ညါတခါ ဆူမဲာ်ညါတခါ အဝဲ ကချ့ၣ်ဒီး အဝဲန့ၣ်န့ၣ် MNDAA ဒီး TNLA အတၢ်ဂ့ၢ်ကီအိၣ်ထီၣ်ကဒီးလံ. ဒီးဆူမဲာ်ညါတခါ မ့ၢ်ဝဲဒၣ် ပကတဲပှၤထူတၢ်ဖိလၢဟဲဖီၣ်ဝဲဒၣ်ကီၢ်ပယီၤဆၣ်ဘျၣ်လၢဒၣ်ဝ့ၢ်န့ၣ်န့ၣ် ခဲအံၤပှၤတပျဲနီၣ်လၢကီၢ်ပယီၤပူၤဘၣ်. ဒီးဆူမဲာ်ညါတခါ အဝဲန့ၣ် အမဲရကၤ ပှၤမၤစၢၤတၢ်ဖိသ့ၣ်တဖၣ်န့ၣ် ကဟဲလီၤဝဲဒၣ်လီၤ. ဒီးအဝဲန့ၣ်ပယီၤတနီၤနီၤန့ၣ် တသးလီဝဲဒၣ်အမဲရကၤတၢ်မၤစၢၤဘၣ်န့ၣ် တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးတၢ်ကစီၣ်အဂုၤအဂၤစ့ၢ်ကီး ပိာ်ထွဲထီၣ်လိာ်အခံ ကအိၣ်ဝဲဒၣ်န့ၣ်လီၤ. အဝဲန့ၣ် တၢ်ကစီၣ်တၢတၢတခါန့ၣ် ယဟံးန့ၢ်လၢ Kachin News အပူၤ, Kachin News Group မ့ၢ်နီၤ, ကချ့ၣ်တၢ်ကစီၣ်ကရိၣ်အပူၤကွဲးလီၤဝဲဒၣ် ဖဲတနံၤညါအံၤလီၤ. တနံၤညါအံၤန့ၣ် နမ့ၢ်ကွၢ်က့ၤလၢ ဟီၣ်ခိၣ်ဒီဖျၢၣ်န့ၣ် အဝဲပကတဲလၢ April Fool အဝဲန့ၣ်န့ၣ် တၢ်လံၣ်တၢ်လီအမုၢ်နံၤ ပှၤကါဟီၣ်ခိၣ်အမုၢ်နံၤ, ဘၣ်ဆၣ်သနာ်က့န့ၣ် မ့မ့ၢ်ကီၢ်ပယီၤအဂီၢ်ဟီန့ၣ် ကဲထီၣ်ဝဲဒၣ်လၢ စစ်ကောင်စီ လၢပှၤထံဖိကီၢ်ဖိသံဝဲဒၣ်ခဲလၢာ်န့ၣ် ဆံးဝဲဒၣ်လၢ စစ်ကောင်စီ န့ၣ် မုၢ်ဂီၤန့ၣ် တဲဝဲဒၣ်လၢပှၤကသံဝဲဒၣ်ပှၤ 2000 လံ. နာ်က့န့ၣ် NUG ဟီန့ၣ် ထုးလီၤလံာ်ထုးလီၤလဲၢ်န့ၣ် ပှၤကသံဝဲဒၣ်လၢပှၤ 3000 ကပိာ်ကပၤဖဲန့ၣ်, ဒီးတၢ်မၤလီၤတံၢ်ထီၣ်တနံၤခဲလၢာ်ဒံးဘၣ်န့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤတမံၤဂ့ၤတမံၤဂ့ၤဟီန့ၣ် ယတဲဝဲဒၣ်တၢ်ကစီၣ်လၢတမုာ်တခါန့ၣ် ဒ်အံၤလီၤ. အဝဲ KIA အဝဲန့ၣ်န့ၣ် ခီပညီ KIA အဟီၣ်ကဝီၤ လၢအမ့ၢ်ဝဲဒၣ်အသုးက့ဃိး အဟီၣ်ကဝီၤန့ၣ် မၤဝဲဒၣ် ကမၤဝဲတၢ်သိၣ်လိအသီတခါ recruit ဝဲဒၣ် ပှၤသးစၢ်ဖိအသီတခါ လၢဆူမဲာ်ညါကဘၣ်ဒုးတၢ်ယၤတၢ်အဂီၢ်န့ၣ်လီၤ. ကိးဝဲဒၣ်လၢအသုးရ့ၣ်ဃိး အသုးက့ဃိးဒီးအသုးရ့ၣ်ယဲၢ် ဒီးဖဲလၢအဝဲန့ၣ်န့ၣ် ရိၣ်ဖှိၣ်ဝဲဒၣ်ပှၤဆၢကတီၢ်တခါန့ၣ် ယဆိကမိၣ်သးလၢပှၤကအီၣ်ဆှၢန့ၢ်ဝဲဒၣ် အတၢ်ကစီၣ်သ့ၣ်တဖၣ်န့ၣ် ကအိၣ်ဝဲဒၣ်လီၤတံၢ်လီၤဆဲးလီၤ. ဒီးအဝဲ jet fighter န့ၣ် လဲၤခးဝဲဒၣ်တၢ်န့ၣ်ခံဘ့ၣ်, လဲၤခးဝဲဒၣ်တၢ်ခံဘ့ၣ်ဝံၤဒီး အဝဲန့ၣ်န့ၣ် တ့ၢ်လီၤဒၣ်မ့ၣ်ပိၢ်န့ၣ် အါယၢ်ပာ်ယၢ်လီၤ. ဒီးကဆ့ၣ်အပှၤဟီန့ၣ် မ့မ့ၢ်နလၢ နီၢ်ဘိၣ်အမ့ၢ်တၢ်မနုၤအဒုး အဝဲတဲဖျါအီၤ တတဲဖျါဒ်တၢ်နီတမံၤဘၣ်. နာ်က့န့ၣ် KNG Kachin News Group မ့ၢ်နီၤ အဝဲပာ်ဖျါထီၣ်ဝဲဒၣ်လၢ ပှၤသံဝဲဒၣ်န့ၣ် သံဝဲဒၣ် 36 ဂၤ, ဒီးဘၣ်ဒိဝဲဒၣ် 20 အဘျဲၣ်န့ၣ်လီၤန့ၣ် အဝဲပာ်ဖျါထီၣ်ဝဲဒၣ်လၢတၢ်ကစီၣ်အပူၤန့ၣ်လီၤ. ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤတမံၤဂ့ၤတမံၤဂ့ၤန့ၣ် အဝဲကွဲးဝဲဒၣ်ဆူမဲာ်ညါတခါ ကီၢ်ပယီၤခဲအံၤန့ၣ် ဘၣ်ထွဲဘၣ်ဃးဒီး တၢ်သိၣ်လီၤဘှံးသးလီၤတီၤ တၢ်သံတၢ်ပှၢ် ဒီဒူၣ်ဒီထၢလီၤ. ဒီးပာ်ပနီၣ်ဝဲဒၣ်ဒ်အမ့ၢ်ဝဲဒၣ် တၢ်သူၣ်အုးသးအုးအမုၢ်နံၤအသိးလီၤ. ဘၣ်ဆၣ်သနာ်က့ဟီဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပယီၤအသုးဟီန့ၣ် တညၣ်ဝဲဒၣ်ဘၣ်. အတၢ်ဒုးတၢ်ယၤအိၣ်ဒီးဟးဒုးဝဲဒၣ်လီၤ. တပာ်ဒ့ဟီန့ၣ် အထံဖိကီၢ်ဖိလၢ အကဘၣ်မၤစၢၤဝဲ ကဘၣ်တူၢ်ဆၢမၤစၢၤဝဲ ဒီးကဘၣ်ဟ့ၣ်ဝဲ အတၢ်ဘံၣ်တၢ်ဘၢ ကဘၣ်ဟ့ၣ်ဝဲတၢ်အိၣ်ဆူၣ်အိၣ်ချ့ ကဘၣ်တ့အီၤက့ၤဝဲဟံၣ်ဃီန့ၣ် တ့ဝဲတန့ၢ်ဘၣ်. ဘၣ်ဆၣ်သနာ်က့န့ၣ် မ့ၢ်တၢ်ဒုးတၢ်ယၤဟီန့ၣ် မၤဝဲန့ၢ်ဂ့ၤဂ့ၤလီၤန့ၣ် အဝဲပှၤတနီၤနီၤသိသးဝဲဒၣ်တၢ်အိၣ်သးဝဲန့ၣ် သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ယအဲၣ်ဒိးတဲဖျါထီၣ်န့ၢ် ပုၢ်ဝဲၢ် ဒ့မုၣ်ဒ့ခွါမိၢ်ပၢ်သရၣ်သမါသ့ၣ်တဖၣ်န့ၣ်လီၤ. ဒီးဆူမဲာ်ညါတခါ တၢ်ကစီၣ်တခါန့ၣ် အခီၣ်ထံးန့ၣ် ဟးထီၣ်လၢ ကးတရၣ်ဝံၤဒံး, ကးတရၣ်ဝံၤဒံးဝံၤဒီး လၢအဝဲန့ၣ်န့ၣ် The Irrawaddy News ဒီးဟးထီၣ်, ဒီးတကးဒံးဘၣ်န့ၣ် လၢအဝဲန့ၣ် ခေတ်သစ် Media ဒီးဟးထီၣ်ဒီးတၢ်ကစီၣ်အဂုၤအဂၤစ့ၢ်ကီးန့ၣ် ဟးထီၣ်ဝဲဒၣ် အါမးန့ၣ်လီၤ. တၢ်ကစီၣ်န့ၣ် ဟးထီၣ်ဝဲဒၣ် ဒ်လဲၣ်န့ၣ် အဝဲ ဟးထီၣ်ဝဲဒၣ်ဒ်အံၤ, ခီပညီပှၤသံကွၢ်ဝဲဒၣ် KA အပှၤ ခီပညီပှၤဘၣ်မူဘၣ်ဒါ ဒီးလၢပကတဲ KNLA PF ဧါ, အဝဲန့ၣ်န့ၣ် Karenni Nationality Liberation Front အဝဲန့ၣ်န့ၣ် ဒ်သိးအဝဲန့ၣ် ကလတမ့ၢ်နီၤ ကလတသ့ၣ်တဖၣ်နာ်က့န့ၣ် ပာ်ဖျါထီၣ် ဒီးလၢန့ၣ်အမဲာ်ညါန့ၣ် တၢ်ကၠိတကၠိန့ၣ် ပှၤတဲစ့ၢ်ကီးဝဲဒၣ်လၢ အဝဲန့ၣ် ကလတအသုးရ့ၣ်ခိၣ်သံဝဲဒၣ်တဂၤန့ၣ်လီၤ. လၢလဲၤထီၣ်ဝဲဒၣ်တၢ်တကၠိန့ၣ် ဒီးတၢ်ကၠိတကၠိန့ၣ် အဝဲမ့ၢ်ဝဲဒၣ်အိၣ်ဝဲဒၣ်လၢယွၤသ့ၣ်တခီပၤ, ဒီးပကွၢ်က့ၤလၢဘီလခဲန့ၣ် ပယွၤသုးရ့ၣ်န့ၣ် အိၣ်တ့ၢ်ဝဲဒၣ် ပကတဲလၢ သၢရ့ၣ်, ဒီးဒ်သိးလၢဘီလခဲသုးတလီၤတဂ့ၤအဂီၢ်န့ၣ် အဝဲန့ၣ်အစခါန့ၣ် အိၣ်ဝဲဒၣ်လၢတၢ်ကပၤအကးက့မး ဒ်သိးလၢပှၤနုာ်လီၤဝဲဒၣ်ဘီလခဲသုးတန့ၢ်တဂ့ၤအဂီၢ်န့ၣ် ဘီလခဲန့ၣ်အကပၤန့ၣ် ပယီၤစခါ လၢအကးက့လၢအဒိၣ်ထီၣ်န့ၣ် အိၣ်ဝဲဒၣ်သၢဖျၢၣ်, သၢဖျၢၣ် နာ်က့န့ၣ် ပှၤထီၣ်န့ၢ်လၢတၢ်မဲာ်ညါ တဖျၢၣ်လံ, ဒီးတနံၤညါအံၤန့ၣ် အဝဲပှၤထီၣ်န့ၢ်စ့ၢ်ကီးတဖျၢၣ်န့ၣ်လီၤ. ဒီးပှၤမၤန့ၢ်စ့ၢ်ကီးတၢ်စုကဝဲၤတနီၤ, ဒီးမ့မ့ၢ်လၢပှၤ တဲဝဲဒၣ်ဟီဒုး လၢတၢ်ကစီၣ်ကွဲးပာ်ဖျါဟီဒုး ပှၤထံၣ်န့ၢ်ဝဲဒၣ်ပယီၤအသံစိၣ်န့ၣ် အိၣ်ဒၣ်သၢဂၤလွံၢ်ဂၤလီၤ ထဲန့ၣ်လီၤ. နာ်က့ဟီန့ၣ်ဒီးမ့ၢ် ကျိဝးဟီန့ၣ် လီၤတံၢ်လီၤဆဲးလၢကပာ်ဖျါဟီန့ၣ် တပာ်ဖျါဘၣ်. နာ်က့ဟီန့ၣ် ပှၤလၢအဘၣ်မူဘၣ်ဒါသ့ၣ်တဖၣ်န့ၣ် တဲဝဲဒၣ်လၢ ခီပညီတၢ်လီၢ်တၢ်ကျဲန့ၣ် အဝဲပ့ဝဲဒၣ်အီၤ ဖးယံာ်လံန့ၣ်လီၤ. ဒီးပှၤမၤဝဲဒၣ်န့ၣ်န့ၣ် ပယီၤသုးသ့ၣ်တဖၣ်န့ၣ် အဝဲ က့ၤစံၣ်ဝဲဒၣ်ဆူဘီလခဲန့ၣ် က့ၤစံၣ်ဒုးတၢ်ဘၢၣ်စၢၤအီၤဒုးဖျိလံဧါ တဖျိလံဧါဒုးသ့ၣ်ညါဒံးဘၣ်. ဘၣ်ဆၣ်နာ်တၢ်လီၢ်လၢအမၤန့ၢ်ဝဲန့ၣ်န့ၣ် အဝဲန့ၣ်န့ၣ် အိၣ်ကၠီစုဝဲဒၣ်ဒီးဘီလခဲန့ၣ် အိၣ်ဝဲဒၣ်လွံၢ်မံလး လၢယွၤသ့ၣ်ခီပၤန့ၣ်နီၤ လၢသဝီသီတခီပၤန့ၣ် အဝဲန့ၣ် တၢ်ကစီၣ်ကွဲးလီၤလီၤတံၢ်လီၤဆဲးလီၤ. ပှၤလၢအအိၣ်ဖဲန့ၣ်သ့ၣ်တဖၣ်န့ၣ် သ့ၣ်ညါလီၤတံၢ်လီၤဆဲးလီၤ. ဒီးထံၣ်ဝဲဒၣ်လၢဘီလခဲန့ၣ် အတၢ်အိၣ်သးန့ၣ် ခဲအံၤပှၤထိးသုးကျိၤသၢဘိ ဒ်သိးအတဲဖျါအီၤမးကိၣ်န့ၣ် တၢ်လီၢ်တၢ်ကျဲဒုး ပှၤကန့ၢ်လီၤ. တဲဝဲဒၣ်ဒ်န့ၣ် နာ်က့န့ၣ် ထဲတမံၤဃီန့ၣ် ပယီၤအစခါန့ၣ် အိၣ်အကးက့န့ၣ် လီၢ်ခံဖျၢၣ်လံ, အိၣ်တီၢ်က့ၤဒၣ်တဖျၢၣ်လီၤ. နဆူမဲာ်ညါခဲန့ၣ် တၢ်ဒုးတၢ်ယၤဆူၣ်ဖၢလီၤ. အိၣ်လၢသုးက့ယဲၢ်န့ၣ် သ့ၣ်ညါလီၤ ကဘီယူၤန့ၣ် ဒ်သိးဝၤထွဲန့ၣ် လဲၤလၢမုၢ်ဆါ လဲၤလၢမုၢ်ယၤ လဲၤလၢမုၢ်နၤ ဒီးပကတဲ jet fighter စ့ၢ်ကီးန့ၣ် လဲၤဝဲဒၣ်လီၤ. ဒီးလၢဖးစီဖျၢၣ်အီၤဒုး ပှၤမၤဒ်လဲၣ်လီၤဟီဒုး တၢ်ကစီၣ်တဟးထီၣ်ဒ်နီတမံၤဘၣ်. နတၢ်ကစီၣ်ဟးထီၣ်မဟါကိၣ်တတီၤလၢအဝဲန့ၣ်န့ၣ် ပယီၤသုးန့ၣ် အဝဲတ့ၢ်လီၤကမၣ်ဝဲဒၣ် မ့ၣ်ပိၢ် ဒီးပကတဲလၢကစၢ်ပှၤသုးဖိသ့ၣ်တဖၣ်န့ၣ် သံဝဲဒၣ်ဒီဒူၣ်ဒီထၢန့ၣ် အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်တခါလၢ ယအဲၣ်ဒိးပာ်ဖျါန့ၢ် ပုၢ်ဝဲၢ်နီၢ်ကၠီသ့ၣ်တဖၣ်န့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲဝဲန့ၣ် အဝဲန့ၣ်န့ၣ် ပှၤထိတၢ်ဖိ ပှၤတဂၤဃီလၢဟဲဖျိးကွံာ်ဝဲဒၣ်ထိထိမ့ၢ် ဝံၤအလီၢ်ခံန့ၣ် က့ၤအိၣ်လၢအထံအကီၢ်လီၤ. နာ်က့ဟီဒီးအဝဲလၢ ကီၢ်ပယီၤ တၢ်ဘၣ်ကီဘၣ်ခဲ အိၣ်ဒ်အံၤအဃိသတးဒီး အဝဲအဲၣ်ဒိးဟဲနုာ်လီၤ. ဘၣ်ဆၣ်သနာ်က့ဟီန့ၣ် အဝဲန့ၣ်န့ၣ် ဆှၢထီၣ်ဝဲဒၣ် visa မ့ၢ်ဂ့ၤ ကဘီယူၤမ့ၢ်ဂ့ၤ တၢ်မနုၤဝံၤခဲလၢာ်လံ. ဘၣ်ဆၣ်သနာ်က့န့ၣ် လၢကဟးထီၣ်ဝဲဒၣ်န့ၣ် အိၣ်တီၢ်ဝဲဒၣ်အမံးနံး ပကတဲလၢအနၣ်ရံၣ်လီၤမး. နာ်က့န့ၣ် တၢ်ကစီၣ်ဟဲကဒါက့ၤလၢ အဝဲန့ၣ်တလဲၤဝဲဘၣ်, လဲၤဝဲတန့ၢ်ဘၣ်န့ၣ် အဝဲ တၢ်ကစီၣ်ဟးထီၣ်ဝဲဒၣ်ဒ်န့ၣ် ဒီးတၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်အဃိသတးန့ၣ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် အဝဲန့ၣ်တဟဲလၢၤဘၣ်. နာ်က့န့ၣ် မ့ၢ်ဟဲန့ၣ် အဝဲအဲၣ်ဒိးတဲလၢပယီၤဃီန့ၣ် အဝဲန့ၣ်တဲဒၣ်လၢခီပညီန့ၣ် ဆၢကတီၢ်ခဲန့ၣ် တၢ်ဘၣ်ယိၣ်ဘၣ်ဘီလီၤပျံၤ လၢဒ်သိးအဝဲန့ၣ် တၢ်ဘံၣ်တၢ်ဘၢတခီပၤ ကိးပၤဒဲး တၢ်အိၣ်သးကလုာ်ကလုာ်အဃိသတးန့ၣ် အဝဲသ့ၣ်တဖၣ်န့ၣ် ပှၤတပျဲအီၤဘၣ်. ပှၤတဟ့ၣ်အီၤပျံၤဝံၤခွဲးဘၣ်မး. ခီပညီ visa လၢကဟဲနုာ်လီၤအဂီၢ်န့ၣ် ပှၤတဟ့ၣ်အီၤဘၣ်. အဃိသတးဒီးတဟဲဘၣ်ဝဲဘၣ်. ဒီးမ့ၢ်ကွၢ်ထံဂီၤန့ၣ် အဝဲသ့ၣ်တဖၣ်မ့ၢ်ဟဲန့ၣ် ဘၣ်သ့ၣ်သ့ၣ်ဝဲလၢပှၤမုၢ်နုာ်ဖိန့ၣ် ဘၣ်သ့ၣ်လၢကဟံးန့ၢ်ဝဲဒၣ်တၢ်ခွဲးတၢ်ယာ် ဒီးတၢ် ဒ်သိးတၢ်ခွဲးတၢ်ယာ်လၢပယီၤ မီၤစိရိၤအခံကဖျါထီၣ်အဂီၢ်န့ၣ် အဝဲပှၤဟ့ၣ်အီၤတၢ်ခွဲးတၢ်ယာ် ဘၣ်သ့ၣ်သ့ၣ် ကဟ့ၣ်တၢ်ခွဲးတၢ်ယာ်အဃိသတးဒီး ပယီၤတပျဲန့ၢ်အီၤဘၣ်န့ၣ် အရှင်းလီၤမးနီၤတခါ. ဒီးအဝဲန့ၣ်ဆူမဲာ်ညါတခါန့ၣ် တၢ်ကစီၣ်ပာ်ဖျါအီၤစ့ၢ်ကီးဝဲဒၣ်တခါလၢ ဖဲဟီၣ်ခိၣ်ဃိမဟါကိၣ်န့ၣ် ဘၣ်သ့ၣ်ပှၤဂုၤပှၤဂၤဒ်သိးထံဂုၤကီၢ်ဂၤဒုးကသံဒုးကအိၣ်ဘၣ်. ဘၣ်ဆၣ်သနာ်က့န့ၣ် လီၤဆီဒၣ်တၢ်လၢအဝဲန့ၣ်န့ၣ် တနံၤညါအံၤတၢ်ကစီၣ်ထီၣ်ဝဲဒၣ်လၢ ဖြၣ်စ့ၣ်ဒီမါဝၤခံဂၤန့ၣ် အဝဲလဲၤဟးဒၣ်လၢကီၢ်ပယီၤပူၤ ဒီးခီဖျိလၢဟီၣ်ခိၣ်ဃိ ဒီးတၢ်ကဲထီၣ်အသးဒ်အသိးန့ၣ် ပထံၣ်ဘၣ်လၢပယီၤ ပထံၣ်ဘၣ်လၢ အဝဲန့ၣ်န့ၣ် ခီပညီပထံၣ်ဘၣ်လၢ ဒီးပထံၣ်ဘၣ်လၢအဝဲဒီမါဝၤခံဂၤလၢာ်န့ၣ်သံ, မၤဖိပာ်တပာ်န့ၣ် တၢ်ကစီၣ်တပာ်ဖျါစ့ၢ်ကီးလီၤတံၢ်လီၤဆဲးဘၣ်. အဝဲန့ၣ်တၢ်လၢယအဲၣ်ဒိးတဲအီၤတခါ, ဒီးဆူမဲာ်ညါတခါ ပကွၢ်ကဒါက့ၤလၢတၢ်တိစၢၤမၤစၢၤနာ်က့လၢဟဲလၢကီၢ်ပယီၤပူၤန့ၣ် တနီၤနီၤန့ၣ် အဝဲအါတက့ၢ်န့ၣ် နကဘၣ်လဲၤဆူအဝဲန့ၣ် စစ်ကောင်စီအအိၣ်ဒီးနကဘၣ်လဲၤခီဖျိနဘၣ်လဲၤ register သးဝံၤဒီး အဝဲန့ၣ်နကဘၣ်လဲၤ မ့မ့ၢ်လၢတၢခံသၢလၢ နကလဲၤလိာ်ညါန့ၣ် လဲၤတန့ၢ်ဘၣ် ဒ်ပတဲအသိးလီၤ. အဝဲသ့ၣ်တဖၣ်န့ၣ် တုၤလၢပယီၤဝဲန့ၣ် အခီပညီကလဲၤပျးဝဲဒၣ်လၢပှၤလၢထီခးအီၤ ပှၤလၢတၢ်ပိာ်ထွဲခံဒီး ပှၤလၢတၢ်အဲၣ်အီၤကွံအီၤသ့ၣ်တဖၣ်အအိၣ်လီၤ. မ့မ့ၢ်ပှၤလၢထီဒါအီၤသ့ၣ်တဖၣ်န့ၣ် တမ့ၢ်လၢကမၤစၢၤဝဲဘၣ်န့ၣ် အဝဲ တၢ်သ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် အ့ရဝတံၤအပူၤန့ၣ် နမ့ၢ်ကနၣ်ထံက့ၤလၢပှၤသိသးဝဲန့ၣ် အိၣ်ဝဲကလုာ်ကလုာ် နာ်က့လၢအကျါန့ၣ် ယဖးဝဲဒၣ်တၢ်ကစီၣ်ဒၣ်ဝဲယန့ၢ်ဘၣ်တခါလၢ အဝဲတဲဒၣ်လၢ ပယီၤအသုးန့ၣ် တအဲၣ်အထံဖိကီၢ်ဖိဘၣ်. ပယီၤအသုးန့ၣ် တအဲၣ်အထံဖိကီၢ်ဖိဘၣ်န့ၣ် အဃိသတးန့ၣ်န့ၣ် တၢ်တခါန့ၣ် တလိၣ်လၢၤလၢပကနၣ်လၢပှၤတဲဘၣ်ဒီး ပတယၢၢ်ဘၣ်လီၤ. အအဲၣ်အထံဖိကီၢ်ဖိအတအဲၣ်ဧါန့ၣ် ကၢ်ထီၣ်လၢ န့ၢ်ဝ့အစိၤ ကၢ်ထီၣ်လၢကိၣ်ဖိမီၢ်စိၤ 88 တၢ်ဂ့ၢ် ဒီး ရွှေဝါရောင် တော်လှန်ရေး တၢ်ဂ့ၢ် ဒီးပကတဲလၢ 2021 မ့ၢ်ဂ့ၤဒီးလၢ ညါညါလံၤမ့ၢ်ဂ့ၤမ့ၢ်နီၤ အဃိသတးန့ၣ် အဝဲကအဲၣ်အထံဖိကီၢ်ဖိန့ၣ်တအိၣ်နီတဘျီ. ဖဲ 67 68 ဖဲန့ၣ်န့ၣ် ပယီၤသ့ၣ်တဖၣ်န့ၣ် မၤသံဝဲဒၣ် ကၠိဖိသ့ၣ်တဖၣ်န့ၣ် ဆူၣ်မဲာ်ကဲၤမဲာ်န့ၣ် အါအါဂီၢ်ဂီၢ် ဒီးတကးဒံးဘၣ်န့ၣ် ပှၤလၢတၢ်ထီဒါအီၤသ့ၣ်တဖၣ်န့ၣ် အမၤသံဝဲအါအါဂီၢ်ဂီၢ်လီၤ. ယသရၣ်လၢညါအိၣ်ဝဲဒၣ်တဂၤန့ၣ် အဝဲန့ၣ်န့ၣ် တၢ်လၢဖိမီၢ်ကၠိဖိခိၣ်န့ၣ် အသံန့ၣ်တမ့ၢ်တၢ်နီတမံၤဘၣ်. ပှၤန့ၣ်ပှၤမၤလိတၢ်န့ၣ် ပှၤလၢအဖျဲး ဒီးအဝဲန့ၣ်န့ၣ် ရ့လိာ်အသးဒီးဘၣ်ဃုာ်ဒီးန့ၢ်ဝ့ အဘီတံၢ်တဂၤ နာ်က့ဒီး အဝဲန့ၣ်န့ၣ် မၤလိတၢ်လၢအဖျဲး ဘီဒီးကွၢ်ဝဲဒၣ်တၢ်အိၣ်သးဝံၤဒီး အဝဲစံးဝဲဒၣ်လၢမုၢ်တနံၤန့ၣ်ဒီး ပမၤလိတၢ်မုၢ်ဖျိကၠိန့ၣ် ဖျိကီၢ်န့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ်န့ၣ် ကဘၣ်ဆီတလဲဝဲဒၣ်တၢ်အိၣ်သးဒီး ပကဘၣ်ဆီတလဲထံရူၢ်ကီၢ်သဲးအမ့ၢ်သးလီၤအကျိၤအကျဲလီၤန့ၣ် အဝဲတုၤဖဲန့ၣ်ဒီး န့ၢ်ဝ့န့ၣ် ဃုသ့ၣ်ညါဝဲအဂ့ၢ် အဖိဒိၣ်ကၢ်လံၤအပုၢ်ဝဲၢ်က့ၤတဲန့ၣ်ဒီး ဃုသ့ၣ်ညါဝဲအဂ့ၢ်ကယီကယီဝံၤဒီး လီၢ်ခံဒီးမၤက့ၤဝဲဒၣ်လၢလၢ်ဖးထံဆဲး တၢ်ဂ့ၢ်ကဲထီၣ်အသးဒ်န့ၣ်လီၤ. ဒီးဒ်န့ၣ်အသိးန့ၣ် ပမ့ၢ်ကွၢ်ထံဖဲရွှေဝါရောင် တော်လှန်ရေး န့ၣ် မၤသံဝဲဒၣ်ကမျၢၢ်တစှၤဘၣ်. 2008 တၢ်ဃိးနာ်က့န့ၣ် မၤသံဒၣ်ပယီၤန့ၣ်တစှၤဘၣ်. အဃိသတးန့ၣ် 2007 2008 တၢ်ကဲထီၣ်လိာ်အသးဖဲန့ၣ် 2007 န့ၣ် အဝဲပကတဲလၢ သီခါဆန္ဒပြ 2008 န့ၣ် အဝဲနာ်က့စလီၤ နာ်က့ထွဲကွၢ်ထွဲမုၢ်နီၤဒီး လၢလီၢ်ခံဒီးမ့ၢ်တဲတၢ်ကတိၤလၢာ်ဒီး 2020 21 ဖဲန့ၣ် ပှၤမၤ ရွေးကောက်ပွဲ ရွေးကောက်ပွဲ ဝံၤဒီး မၤထီၣ်ကဒီးလီၤ. အဃိသတးန့ၣ် ကအဲၣ်အထံဖိကီၢ်ဖိဒ်လဲၣ် ဒီးတကးဒံးဘၣ်န့ၣ် လၢကလုာ်ဒူၣ်အဖီခိၣ်န့ၣ် တီဖဲလဲၣ်တဘျီလဲၣ် တဘၣ်တဲလၢကလုာ်ဒူၣ်အဖီခိၣ်တဂ့ၤ အဝဲသ့ၣ်အကစၢ်ကဒဲကဒဲမးန့ၣ် တတီလိာ်အသးဘၣ် မ့မ့ၢ်လၢ ကလုာ်ဒူၣ်အဖီခိၣ်န့ၣ် ပမ့ၢ်တဲန့ၣ် ကၠီၤစုယံၤ တၢ်ကၠီၤစုထီလီၤ. အဃိသတးန့ၣ် လၢအကစၢ်ကဒဲကဒဲအဟံၣ်ဖိဃီဖိအဘူးအတံၢ် အပှၤကလုာ်ဒၣ်လဲာ် ပၣ်တံၣ်တဖုဃီန့ၣ် တတီလိာ်အသးဘၣ်. အဃိသတးန့ၣ် ပှၤတဖုန့ၣ် အလီတၢ်အတလီတၢ်န့ၣ် နက့ၤဖးကးတၢ်စံၣ်စိၤတဲစိၤန့ၣ် နသ့ၣ်ညါလီၤ. အတတီဒီးဖုၣ်ခီၣ်ဘၣ် တတီဒီးကီၢ်လၤဘၣ် တတီဒီး ပၣ်တံၣ်တဖုဖုန့ၣ် တတီလိာ်အသးဘၣ် NLD တတီဒီး USDP, USDP တတီဒီး NLD ဘၣ်. တကးဒံးဘၣ်မဲာ်ညါန့ၣ် ပကတဲလၢ အဝဲန့ၣ်သိး သန်းရွှေန့ၣ်တတီဒီး ခင်ညွန့်ဘၣ်, ခင်ညွန့်န့ၣ်တတီဒီး သေးစေဘၣ်, သေးစေန့ၣ်တတီဒီး မင်းအောင်လှိုင်, မင်းအောင်လှိုင်န့ၣ်တတီဒီး ဒေါ်အောင်ဆန်းစုကြည်ဘၣ်. အခီပညီလဲၤတဆီတဆီလီၤမး တၢ်တဒိၣ်န့ၣ် တၢ်လံၣ်တၢ်လီ အိၣ်လၢခိၣ်နူာ်ပူၤ ဒီးတကးဒံးဘၣ်န့ၣ် ပှၤသးပှၢ်လၢပျၢၤန့ၣ် ကိးတၢ်န့ၣ်ဖးဘၣ်ညါ တၢ်ပယီၤ ပှၤယီၤစံးတၢ်န့ၣ် တမ့ၢ်တၢ်မ့ၢ်တၢ်တီဘၣ် ပှၤတိၢ်ပှၤပာ်လီၤ တိၢ်လီၤပာ်ဆၢန့ၣ်မးနီၤ. အဃိသတးန့ၣ်ဒီး အဝဲပယီၤ အဃိသတးန့ၣ်ဒီး ပှၤယီၤလီၤ. ခီပညီန့ၣ် အယီၤလီၤမး တုၤလၢခဲန့ၣ် အယီၤလဲလဲလီၤ. တၢ်ဂ့ၢ်ကအိၣ်တနီၤန့ၣ် ပတဲဒုး တမ့ၢ်အနၢ်ပၢၢ်ပှၤကညီဒီး ပနၢ်ပၢၢ်ပှၤကညီဒီး ပတယၢၢ်ဘၣ်လီၤဝဲနီၤ. ပှၤကညီနာ်က့ နာ်က့ပှၤယီၤဖိအိၣ်လီၤမးနီၤ. အဝဲန့ၣ်တခါဒီး ယအဲၣ်ဒိးတဲဝဲဒၣ်ဒ်န့ၣ် ဒီးဆူမဲာ်ညါတခါန့ၣ် ယအဲၣ်ဒိးတဲဝဲဒၣ် ခဲအံၤန့ၣ် ပကွၢ်ကဒါက့ၤလၢ အဝဲထဲ ဒီးတရူးန့ၣ် ဖဲမဟါကိၣ်န့ၣ် တၢ်ဆၢန့ၣ် နမ့ၢ်ကွၢ်မၤလိကွၢ်ဝဲဒၣ် ခီပညီန့ၣ် မၤလိကွၢ်ဝဲဒၣ် military exercise ထံကီၢ်တဘ့ၣ်တဘ့ၣ်တဘ့ၣ် မၤဝဲန့ၣ် အတၢ်တိာ်ခိးပာ်သးဒ်လဲၣ် ဒီးအတၢ်ပညိၣ်ဒ်လဲၣ်န့ၣ် တယၢၢ်ဘၣ်လီၤ. အဝဲ ခီပညီန့ၣ် ကီၢ်ပယီၤတၢ်ဂ့ၢ်ခဲန့ၣ် ကဲထီၣ်လၢ global issue လံမးနီၤ. ကဲထီၣ်လၢ global politics ဟီၣ်ခိၣ်ဒီဘ့ၣ် အ politics အထံရူၢ်ကီၢ်သဲးလံ. ဘၣ်မနုၤဃိပတဲလၢအကဲထီၣ်ဝဲဒၣ် ဟီၣ်ခိၣ်ဒီဘ့ၣ်အထံရူၢ်ကီၢ်သဲးလဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် အဒ်အံၤ, နကွၢ်အမဲရကၤလဲၤထံၣ်လိာ်သးဒီး Bangladesh, India ဝံၤဘျီဃီ တရူးန့ၣ်အံၤလီၤလီၤ. ဒီးဖဲလၢအဝဲန့ၣ်န့ၣ် ပယိၤန့ၣ်မၤဝဲဒၣ် military exercise ဒီး အကိးဝဲဒၣ်လၢ Golden Cobra military exercise ဒီးယိၤ ဒီးအဝဲန့ၣ်န့ၣ် အမဲရကၤ ဒီးထံကီၢ်ဘ့ၣ် 30 ဖဲန့ၣ်အခါမၤဝံၤဘျီဃီန့ၣ် လီၢ်ခံနာ်က့န့ၣ် အမဲရကၤ ပကတဲလၢ တရူးနာ်က့န့ၣ် ကနၣ်ဝဲတအိၣ်သးတဂ့ၤဘၣ်. ဒီးတုၤလၢ ယိၤန့ၣ် အိၣ်ကနၣ်တၢ်ဃဲလီၤ. နာ်က့ဒီး မ့မ့ၢ်လၢအမဲရကၤန့ၣ် က့ၤမၤကဒီးဝဲဒၣ်ဒီး Philippines တုၤလၢအဝဲန့ၣ်န့ၣ် က့ၤမၤဒၣ် Philippines ဝံၤတဘျီဃီန့ၣ် အဝဲပကတဲလၢက့ၤမၤဒီး Philippines ဝံၤတဘျီဃီန့ၣ် ပယီၤ အဝဲန့ၣ်န့ၣ် တရူးနာ်က့ဟဲမၤဒၣ်ဒီးယိၤလီၤ. အဃိသတးန့ၣ် ယိၤန့ၣ် အ diplomacy ဖးဂ့ၤညါ အဝဲရ့ဒီး ပှၤန့ၢ်တဖုခံဖုသၢဖုကၠီပျီမီလီၤမ့ၢ်နီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢပအဲၣ်ဒိးပာ်ဖျါ ဒီးပအဲၣ်ဒိးတဲ ဒုးနၢ်ဟူလိာ်သးန့ၣ်လီၤ. အဝဲန့ၣ်တခါ ဒီးယဖးဘၣ်တၢ်ကစီၣ်မ့ၢ်ကအိၣ် DVB အိၣ်တခါ ခဲအံၤန့ၣ် လၢအဝဲန့ၣ်န့ၣ် ပကွၢ်ကဒါက့ၤလၢ Taiwan န့ၣ် မ့ၢ်တၢ်လီၤဘၣ်ယိၣ်ဖးဒိၣ်ညါ. Taiwan န့ၣ် တၢ်လီၤဘၣ်ယိၣ်ဖးဒိၣ်ဒ်လဲၣ်န့ၣ် ခဲအံၤန့ၣ် နကွၢ်လၢ တၢ်ဝဲဟီဒုးကီၢ်ဆံးကီးလီၤ ဒီးဂံၢ်ဘါဒုးအိၣ်ဒုးအိၣ် တၢ်ကူၣ်ဘၣ်ကူၣ်သ့ဒုးအိၣ်ဒုးအိၣ် နတလၢတပှဲၤထံန့ၣ်ဘၣ်. နကွၢ်က့ၤလၢအကပိာ်ကပၤအဃၢၤန့ၣ် ခဲအံၤန့ၣ် တရူးအသုးမုၢ်ဒိၣ် ဆီလီၤသးပှဲၤပှဲၤဒီးမၤဒၣ် military exercise သ့ၣ်တဖၣ်န့ၣ်လီၤ. နကဟီဒုး Taiwan နာ်က့န့ၣ် အဝဲက့ၤသိသးဝံၣ်ဖးက့ၤဝဲဒၣ်လၢတၢ်ဂ့ၢ်ဝဲ ဘၣ်မနုၤလဲၣ်န့ၣ် Taiwan န့ၣ် အကစၢ်အဲၣ်ဒိးအိၣ်ဒ်ပှၤတကလုာ်အသိးလီၤ. နကဟီဒီးမ့မ့ၢ်လၢ တရူးဃီဒီးတအဲၣ်ဝဲဘၣ် ခီပညီန့ၣ် ကဘၣ်အိၣ်ဒီးလၢတပျံၤထီၣ်စနစ်လီၤမး. မ့မ့ၢ်အဝဲန့ၣ် ပာ်ဒ့ၣ်ပာ်ကမၣ်ဒၣ်လၢတရူးလၢအမ့ၢ်ဝဲဒၣ် အဝဲ Taiwan လၢအမ့ၢ်ဝဲဒၣ် ခွဲထွက်ရေးသမား ဘာညာ ကန့ၣ်မျိုးနီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ အဝဲသ့ၣ်တဖၣ် အတၢ်အိၣ်သး ဒီးအဝဲသ့ၣ်တဖၣ်န့ၣ် အထံရူၢ်ကီၢ်သဲး အတၢ်ဟူးတၢ်ဂဲၤန့ၣ်လီၤန့ၣ် အဝဲ တၢ်တခါလၢပအဲၣ်ဒိးတဲအီၤ ဒီးဆူမဲာ်ညါတခါန့ၣ် ယဟံးန့ၢ်ဝဲဒၣ်တၢ်ကစီၣ်အါန့ၢ်ပှၤကညီကျိာ်လီၤမ့ၢ်နီၤ. အဝဲန့ၣ်န့ၣ် Y2K ဝဲဒၣ် Y2K အဝဲတၢ်ကစီၣ်တခါန့ၣ် ပှဲၤလီၤဝဲဒၣ်ဒ်လဲၣ်န့ၣ် နကဲဝဲလဲၤဟံးကဒါက့ၤလၢသးလွံၢ်ထါတခါလီၤ. ခဲအံၤန့ၣ် NATO အထံအကီၢ် ပကတဲ NATO လၢ အဝဲပကတဲလၢဒုးအိၣ်ထီၣ်ဝဲဒၣ် NATO North Atlantic Treaty Organization န့ၣ် ဒုးအိၣ်ထီၣ်ဝဲဒၣ်တၢ်ရဲၣ်အကျဲၤန့ၣ် လၢဟီၣ်ခိၣ်တၢ်ဒုးခံဘျီတဘျီဝံၤလၢ ကထီဒါဝဲဒၣ် ပကတဲထီဒါဝဲဒၣ် communist သနူန့ၣ် ထံကီၢ်သ့ၣ်တဖၣ်န့ၣ် မ့မ့ၢ် communist အထံကီၢ်န့ၣ် ကိးဝဲဒၣ်လၢ Warsaw မ့ၢ်နီၤ. လၢညါန့ၣ် ကိးဝဲဒၣ်ဒ်န့ၣ် နမ့မ့ၢ်လၢ ပကတဲလၢအိၣ်ဝဲဒၣ် လက်ယာလက်ဝဲသၢ မ့မ့ၢ်လၢအမဲရကၤဒီးသိၣ်ဒီးမှံၤဒီးကိးလၢ NATO မ့ၢ်နီၤ. အဃိသတးန့ၣ်န့ၣ် အသုးမုၢ်သံၣ်ဘိ ဒ်န့ၣ်န့ၣ် အဃိသတးန့ၣ်ဒီး အဝဲကဲထီၣ်ဝဲဒၣ်တၢ်တခါလၢ issue ဖးဒိၣ်မ့ၢ်နီၤ. အဃိသတးန့ၣ်န့ၣ် အဝဲ ဟံးန့ၢ်ကဒါဝဲဒၣ် တၢ်ကစီၣ်ဒီးက့ၤ translate လၢပှၤကညီမ့ၢ် စံးဝဲဒၣ်ဒ်လဲၣ်န့ၣ် ပယီၤ အဝဲန့ၣ် sorry မ့ၢ်တဲတၢ်ဒီး ထးခိၣ်လဲၤကီၤလၢပယီၤ အဝဲန့ၣ်န့ၣ် NATO အဖွဲ့ဝင်ဟီန့ၣ် ဘိးဘၣ်ရၤလီၤဝဲလံ. အဝဲန့ၣ်န့ၣ် တရူးမ့ၢ်မၤဘၣ်ဖုးအဝဲဒၣ် ခီပညီတရူးမ့ၢ်မၤဘၣ်ဖုးအဝဲန့ၣ်န့ၣ် Poland တဘျီဃီန့ၣ် အဝဲန့ၣ်န့ၣ် NATO န့ၣ် ကဂဲၤဖှိးဝဲဒၣ် Poland တဘျီ Russia တဘျီဃီလီၤန့ၣ် အဝဲဘိးဘၣ်သ့ၣ်ညါဆိဘၣ်ယဲလံ. နာ်က့ခဲန့ၣ်န့ၣ် နမ့ၢ်ကွၢ်လၢ Poland မ့ၢ်နီၤ Poland ထံကီၢ်န့ၣ် အဝဲသ့ၣ်တဖၣ်ထံကီၢ်မ့ၢ်ဆံးဘၣ်ဆၣ်န့ၣ် ထံကီၢ်ထိတီ ဒီးကျိအိၣ်စ့အိၣ် အဝဲဟ့ၣ်လီၤပာ်တၢ်ကလုၢ်ဝံၤလံ. ခီပညီန့ၣ် ထံကီၢ်တၢ်ဟဲနုာ်လၢအဝဲန့ၣ် GDP ခီပညီ 5 မျးကယၤန့ၣ် လၢဟဲနုာ်လီၤန့ၣ် အဝဲန့ၣ်ကသူလၢာ်ဝဲဒၣ် လၢ ကျိၣ်စ့သ့ၣ်တဖၣ်န့ၣ် ကသူလၢာ်ဝဲဒၣ်လၢ ကပှ့ၤဒၣ်ကတ့ထီၣ်ဝဲဒၣ် ကာကွယ်ရေး ပီလီၤမ့ၢ်နီၤ. ဒ်သိးအဝဲန့ၣ် သုးတၢ်ဖိတၢ်လံၤ ခီပညီန့ၣ် တၢ်စုကဝဲၤသ့ၣ်တဖၣ် ဒ်သိးအဝဲန့ၣ်က ထိန်းချုပ် ဝဲဒၣ် Russia ကန့ၢ်အဂီၢ်လီၤန့ၣ် အဝဲသ့ၣ်တဖၣ် မၤဘၣ်စၢၤဝဲဒၣ်လၢလၢပှဲၤပှဲၤလံ. အဃိသတးန့ၣ် မ့ၢ်ကွၢ်ကဒါအံၤတၢ်ဂ့ၢ်တၢ်ကျိၤတခါအံၤဒီး အဝဲကဲထီၣ်ဒၣ်တၢ်ဒဲးဘးလၢ Russia အဂီၢ်ဖးဒိၣ်ညါန့ၣ်လီၤ. အဝဲန့ၣ်တၢ်လၢပအဲၣ်ဒိးတဲ ဒီးဆူမဲာ်ညါတခါ ယအဲၣ်ဒိးတဲ ကဲခဲန့ၣ် အမဲရကၤန့ၣ် ကစးထီၣ်တၢ်ရဲၣ်အကျဲၤလၢ ခီပညီန့ၣ် ပျၢ်လီၤဝဲဒၣ်လၢ missionary လၢအဝဲန့ၣ်န့ၣ် ကဟဲမၤသကိးတၢ်ဒီး ကဟဲမၤစၢၤပှၤဘၣ်ကီဘၣ်ခဲလၢကီၢ်ပယီၤပူၤလီၤ. ဒီးတဘျီဃီန့ၣ် အဝဲန့ၣ်န့ၣ် ပျၢ်လီၤဝဲဒၣ်ဒီး ဒ်သိးပှၤမၤတၢ်သးခုကစီၣ်သ့ၣ်တဖၣ်န့ၣ် လၢလၢပှဲၤပှဲၤလီၤ. နလၢမၤဝဲဒၣ်ဒ်န့ၣ်အဃိသတးန့ၣ်န့ၣ် အဝဲကဟဲဃုာ်ဒီးတၢ်အိၣ်ဆူၣ်အိၣ်ချ့အဂီၢ်န့ၣ် ပကတဲလၢ ခီပညီန့ၣ် ကသူၣ်ထီၣ်တၢ်ဆါဟံၣ်ယၤယံၤ တၢ်ဆါဟံၣ်တဖျၢၣ်အခံဖျၢၣ်ဒီး ဆိကမိၣ်သးဒီး အစ့လၢာ်တစှၤဘၣ်. အဝဲန့ၣ် ယဆိကမိၣ်သး Donald Trump န့ၣ် ဃံထီၣ်ဝဲဒၣ် budget မဟါကိၣ်န့ၣ် န့ၢ်ဖးအါညါ လၢထံကီၢ်ပူၤန့ၣ်နီၤ ဟ့ၣ်လီၤတၢ်ကလုၢ်ဒ်န့ၣ်. ဒီးမ့ၢ်ကွၢ်ကဒါက့ၤလၢ UN န့ၣ် ဃံဝဲဒၣ် ထုးကထုးထီၣ်ဝဲဒၣ်စ့လၢ UN အဂီၢ်န့ၣ် လၢအဝဲကမၤစၢၤကီၢ်ပယီၤအဂီၢ်န့ၣ် dollar ကလီၢ်လၢကယၤလီၤမ့ၢ်နီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢ အဝဲန့ၣ်ဆူမဲာ်ညါ တၢ်ကမၤသးဒီးဆူမဲာ်ညါ တၢ်ကကဲထီၣ်သးဒီးကီၢ်ပယီၤဒီး အဝဲန့ၣ်န့ၣ် ပထံၣ်ဘၣ်လၢပယီၤပှၤသ့ၣ်တဖၣ်န့ၣ် လၢအမဲရကၤကဟဲမၤဝဲဒၣ် ပကတဲ assessment ဒုးတမ့ၢ်က့ၤဘၣ်မ့ၢ်နီၤ. အဝဲန့ၣ်ကဟဲမၤဝဲစၢၤဝဲဒၣ်ပှၤဘၣ်ကီဘၣ်ခဲန့ၣ် မ့ၢ်ကပျဲဝဲတပျဲဘၣ် နအံၤလၢပှၤဒိၣ်ဟီဒုး စံးဝဲဒၣ်လၢ သးတပျဲဘၣ်. မ့မ့ၢ်လၢပှၤဒိၣ်ဟီဒုး စံးဝဲဒၣ်လၢ အတၢ်တညီဘၣ်. ပှၤဒိၣ်န့ၣ်န့ၣ် မ့ၢ်ဟဲန့ၣ် ဟဲဃုာ်ဒီး တၢ်ကူၣ်တရံး ဘျီဃီလီၤန့ၣ် အဝဲပာ်ဖျါအီၤစ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤမ့ၢ်နီၤ. အဃိသတးဒီး ပဆၢမုၢ်လၢ်လၢ သုကနၣ်ဒီးသုကသူသးအီၤသနီၤ. တၢ်ကစီၣ်လၢယတဲသ့ၣ်တဖၣ်န့ၣ် အအိၣ်ပာ်ယဲလၢပယီၤကျိာ်ခဲလၢာ်လံ. နာ်က့ဒီးပှၤကညီကျိာ်ဒုးအိၣ်တခါလံ အဝဲန့ၣ်န့ၣ် ယတဲလၢ အဝဲ R2K ခါန့ၣ်နီၤ, Y2K တမ့ၢ်ဘၣ်, R2K အီၤ လၢအဝဲန့ၣ်န့ၣ် radio တၢ်မနုၤလဲၣ် to crack ခါန့ၣ်နီၤ, Y2K အဝဲဘၣ်ဃးလၢ Russia တၢ်ဂ့ၢ်န့ၣ်လီၤ. အဃိသတးဒီး တၢ်ကစီၣ်ဒုး အလီၤသးတမုာ်ဖးဒိၣ်နီၢ်ကီၢ်လီၤလၢအဝဲ KIA အပှၤသံသ့ပှဲၤန့ၣ် မ့ၢ်မ့ၢ်တုၤလဲၣ်တမ့ၢ်တုၤလဲၣ်ဒုး တၢ်ကစီၣ်ဟးထီၣ်ဒီး ယဆိကမိၣ်သးလၢတၢ်ကစီၣ်ဒုး မ်လၢ April မူယဲအံၤဟီဒုး အဝဲ April Fool ဟီမ့ၢ် ပှၤကညီကးအီၤကိၣ်လီၤဒုးသ့ၣ်ညါဘၣ်န့ၣ် ဒီးရၢလၢကးကိၣ်မ့ၢ်နီၤ. အဃိသတးန့ၣ်မ့ၢ်ဝဲဒၣ်တၢ်သ့ၣ်တဖၣ်လၢယအဲၣ်ဒိးတဲ ဒီးယအဲၣ်ဒိးပာ်ဖျါလီၤ. အဃိဒီးဆူမဲာ်ညါတခါ ယအဲၣ်ဒိးတဲဒၣ်ယမုၢ်ကယသးပ့ၤနီၣ် အဝဲန့ၣ်န့ၣ် ယထံၣ်လၢ MNDAA ဒီး TNLA န့ၣ် မ့ၢ်ဒၣ်ပှၤဒီသူၣ်ဒီမှံၤလၢအ ပူတွဲကြေညာချက်န့ၣ်အိၣ်မးမးလီၤ. ဘၣ်ဆၣ်သနာ်က့န့ၣ် တနံၤညါအံၤ ယထံၣ်လၢတၢ်ဂီၤမူတခါ မ့ၢ်ကျိၣ်စ့တၢ်ဂ့ၢ်ဧါ မ့ၢ်တၢ်မနုၤတၢ်ဂ့ၢ်ဧါဒုးသ့ၣ်ညါဘၣ်. ယထံၣ်လၢအဝဲသ့ၣ်တဖၣ်န့ၣ် တီၢ်လိာ်အသး လၢကျိလၢဝၣ်တီၢ်လိာ်ထံလိာ်အသး အဃိသတးဒီးကဲထီၣ်ဝဲဒၣ်တၢ်သိၣ်လီၤဘှံးသးလီၤတီၤ ကဲထီၣ်ဝဲဒၣ်တၢ်သူၣ်ဘၣ်ဒိသးဘၣ်ထံး ကဲထီၣ်ဝဲဒၣ်တၢ်ဘၣ်ဒိဘၣ်ထံးဖးဒိၣ်တခါန့ၣ်လီၤ. အဃိသတးဒီးနာ်က့ဟီန့ၣ် အဝဲပတီၢ်တုၤလၢခိၣ်နၢ်န့ၣ် ကဘၣ်ညံနဲဝဲမ့ၢ်နီၤ. နာ်က့ဟီန့ၣ် ယနၢ်ဟူန့ၣ် ခီဖျိလၢအဝဲန့ၣ် TNLA MNDAA အပှၤသ့ၣ်တဖၣ်န့ၣ် လဲၤထၢက့လၢကမၤစၢၤ ပကတဲလၢပှၤဘၣ်ကီဘၣ်ခဲဒီးမ့ၢ် တဲဝဲဒၣ်လၢ TNLA ဟံးတ့ၢ်ကွံာ်အတၢ်ဟီမ့ၢ်ဒ်လဲၣ်ဟီဒီး ယထံၣ်လၢတၢ်ဂီၤမူန့ၣ် ဒီးပှၤဒိၣ်န့ၣ်ပှၤသွံၣ်ဒိဝဲ တီၢ်ပသံလိာ်သးလၢကျိလၢကျဲမုၢ်ဖိန့ၣ် အဃိသတးဒီး ကဲထီၣ်ဒၣ်တၢ်လီၤသးတမုာ်တခါစ့ၢ်ကီးန့ၣ်လီၤနီၤ. ဒီသူၣ်ဒီမှံၤဒီးမ့ၢ်မၤလိာ်သးန့ၣ်ဒီး ဆူမဲာ်ညါနာ်က့ဒီးတၢ်ကီတၢ်ခဲအိၣ်ထီၣ်သ့လီၤ. အဃိသတးန့ၣ်ဒီး တနံၤညါအံၤတဟါညါအံၤဒီး တၢ်ကစီၣ်ယကတဲဘၣ်ယပှဲၤန့ၣ် မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ ပှဲၤဂံၢ်ပှဲၤဘါ ဒီး ဘၣ်မုာ်ကုလၢဂ့ၤဒံးဘၣ်ဖိ ဒိကနၣ်လိာ်သကိးတၢ်ကစီၣ်ဆူမဲာ်ညါတဆၢန့ၣ်တက့ၢ်. တၢ်ဘျုး.